Together and the great things that can be done for our Karen people. အဝဲန့ၣ်သုတၢ်ဟူးတၢ်ဂဲၤ သုတၢ်ဖံးတၢ်မၤလၢအဝဲတၢ်ဖံးဘၣ်အံၤမး တၢ်လီၤကျိၤကဘၣ်အီၤအံၤမး ကဲဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တၢ်ဖးဒိၣ်တခါအံၤမး ဒီးပှၤန့ၣ် So Power Mentor, I started in 1999, and in about 2011 is when we started focusing only on Karen people, and now we solely focus on the whole struggle in Kathmandu resistance. အဝဲ Power Mentor တၢ်ကရၢကရိန့ၣ် အစးထီၣ်ဒုးအိၣ်ထီၣ်ဝဲဒၣ်လၢ 99 ဂၤလံမး, နာ်က့သ့ၣ်ဖဲ 2011 န့ၣ် အဝဲစးထီၣ်မၤစၢၤဝဲဒၣ်ပှၤကညီပှဲၤလၢ်လီၤမး, မ့ၢ်လီၤန့ၣ် ခဲခဲအံၤန့ၣ် အဝဲက့ၤ ကလီၤစးထီၣ်ဖိးဂဲၤအါထီၣ်တက့ၢ်မး, မ့ၢ်လီၤန့ၣ် မၤစၢၤဝဲဒၣ်အါတက့ၢ်လၢကီၢ်သူလ့ၤမး. So I will cover a couple of the main projects we have going on now in case anybody is interested and wants to be involved in any way. အဝဲကတဲပၠးသုဘၣ်ဃးဒီး အဝဲသ့ၣ်တၢ်ဟူးတၢ်ဂဲၤ အသ့ၣ်တၢ်ဖံးတၢ်မၤတကဲးမး, မ့ၢ်လီၤန့ၣ် သုစ့ၢ်မူၤဝံၤစးသ့ၣ်မနုၤ သုစဲးကျိးဝဲသ့မး. As you know, last year, November 6th, we went to Washington, D.C., and nearly 10,000 Karen people stood up for those in Kawthoolei. ကဲသိးသုသ့ၣ်ညါလီၤမးနီၤ, ဖဲအပူၤကွံာ်လါနိၣ်ဝ့ဘၢၣ်ထီၣ် 6 သီန့ၣ် အဝဲပလဲၤပာ်ဖျါထီၣ်ပသးလၢဝ့ၢ်ခိၣ်တမးနီၤ, ကဲသိးလၢပှၤကညီဖိ လဲၤပာ်ဖျါထီၣ်တၢ်အဲၣ်ဘၣ်ပှၤကညီလၢကီၢ်သူလ့ၤသ့ၣ်မနုၤ. As a result, we were able to get economic sanctions reinstated against Burma and also them to target top Burmese generals to freeze their bank accounts and restrict their travel. ဘျီန့ၣ် အဝဲဖဲတၢ်တဘျီန့ၣ်န့ၣ် ဖဲပလဲၤအိၣ်ပာ်ဖျါထီၣ်သးတဘျီန့ၣ်န့ၣ် တၢ်ဘျုးတၢ်ဖှိၣ်လၢပဒိးန့ၢ်ဘၣ်န့ၣ်မး အကဲဝဲဒၣ်ကဲသိးဒီး အဝဲပှၤမၤဘၣ်လီၢ်ခိးဒ့ထီၣ်က့ၤ အဝဲကိးဝဲဒၣ် economic sanction မး ကဲဒီးမုၢ်ကျိၤဝဲၤကွာ်တၢ် တဘၣ်လီၢ်ခိးဒ့ဘၣ်သ့ၣ်တဖၣ်န့ၣ် ဘျီန့ၣ် အဝဲသ့ၣ် အဝဲသ့ၣ်မၤဖီၣ်ဃံးထီၣ်ဝဲဒၣ် ပယီၤခိၣ်နၢ်တဖၣ်န့ၣ် အဘၣ်တၢ်ဒုးလီၤဟးထီၣ်သ့ၣ်မနုၤ ဘျီန့ၣ်လၢအဝဲသ့ၣ်တၢ်လဲၤတၢ်က့ၤသ့ၣ်မနုၤ အဝဲသ့ၣ်မၤစှၤလီၤဝဲ အါထီၣ်မး. So this year, in January this year, this report was released that outlines the vulnerability and the deceptive tactics of the Burmese army, which has been given to the United States government. လံာ်ခံတခါအံၤန့ၣ် ပှၤဒုးအိၣ်ထီၣ်တယံာ်ဘၣ်မး အဝဲကဲဝဲဒၣ် လံာ်ခံတခါအံၤ ကွဲးသးဝဲဒၣ်ဘၣ်ဃးဒီး အဝဲပယီၤပဒိၣ်အတၢ် တၢ်ဆီၣ်တံၢ်မၤနၢၤထံဖိကီၢ်ဖိသ့ၣ်မနုၤ အဝဲသ့ၣ်တၢ်လံၣ်အီၣ်လီအီၣ်ကလုာ်ဒူၣ်အဂၤသ့ၣ်မနုၤအဂ့ၢ်အကျိၤမး ဘျီန့ၣ် လံာ်တခါအံၤန့ၣ် အဝဲသ့ၣ်တီၣ်ဖးထီၣ်ဝဲဒၣ်လၢ အဝဲအမဲရကၤပဒိၣ်အိၣ်ပူၤမး. So the effort on this side is pushing world governments, especially where there's Karen people, to start being harsh against Burma, stop sending them money, stop sending them training, stop sending them weapons, and understand that Burma is destroying that whole region, and Burma is continually attacking the ethnic groups. အရ့ဒိၣ်ကတၢၢ်န့ၣ် ခဲခဲအံၤန့ၣ် အဝဲသ့ၣ် အဝဲအဲၣ်ဒိး ကလဲၤဒုးသ့ၣ်ညါဝဲဒၣ်ပှၤကညီဖိလၢကယဲၢ်မ့ၢ်အိၣ်လၢကီၢ်ချၢကိးဂၤဒဲးမး လၢကစးထီၣ်ဟူးထီၣ်ဂဲၤဒီး ကစးထီၣ်လဲၤလၢထံအကီၢ်ခိၣ်နၢ်တဖၣ်န့ၣ်အိၣ် ဘျီန့ၣ်လဲၤဒုးသ့ၣ်ညါခိၣ်နၢ်လၢ ကလဲၤကဘၣ်ပတုာ်က့ၤတၢ်ဖံးစၢၤမၤစၢၤ ကဘၣ်ပတုာ်က့ၤတၢ်သိၣ်လိသီလိလၢ တၢ်မၤစၢၤလၢကျိၣ်ဖိစ့ဖိဂ့ၤ လၢတၢ်သိၣ်လိသီလိဂ့ၤမး ပတုာ်က့ၤမ့ၢ်လီၤန့ၣ် ဒုးသ့ၣ်ညါဘၣ်ဃးဒီးသုပဒိၣ်လၢ ပယီၤပဒိၣ်အတၢ်ဆီၣ်တံၢ်မၤနၢၤပှၤကညီဖိသ့ၣ်မနုၤ တၢ်မၤ ကလဲၤမၤနၢၤအီၣ်ဃီဝဲဒၣ်ကလုာ်ဒူၣ်အဂၤသ့ၣ်မနုၤ. Recently, Canada finally started coming out against Burma and saying, even mentioning the Karen people in the situation with Fifth Brigade. ဖဲအပူၤကွံာ်တယံာ်တမီၢ်မး အဝဲ Canada ပဒိၣ်ထံကီၢ်ခိၣ်သ့ၣ်မနုၤမး အဝဲသ့ၣ် ကလဲၤစးထီၣ်ပာ်ဖျါထီၣ်အသ့ၣ်တၢ်ထံၣ်လၢပယီၤအဖီခိၣ်မးနီၤ ဘျီန့ၣ် အဝဲလၢတၢ်ကစီၣ်ပူၤသ့ၣ်မနုၤမး အဝဲသ့ၣ်တဲလီၤပၠးဘၣ်ဃးဒီးပှၤကညီဖိ အတၢ်ဂ့ၢ်ကီဖဲ သုးက့ယဲၢ်သ့ၣ်မနုၤကဲထီၣ်သးမး. June 18th, we'll be going back to Washington, D.C. Last time we focused on Congress, the Capitol building. This time we'll be at the White House. အဝဲ ကလဲၤတနံၣ်ညါအံၤ လါယူၤ 19 လါယူၤ 19 သီန့ၣ်မး အဝဲ ပကလဲၤကဒါက့ၤလၢ ကီၢ်ခိၣ်သဝီပူၤမး အဝဲလၢအပူၤကွံာ်တဘျီန့ၣ် ပလဲၤထံၣ်လိာ်သးဖဲပှၤဘၣ်မူဘၣ်ဒါဖဲ Congress လၢ Capitol Building တဖၣ်န့ၣ်မး အဂ့ၢ်တနံၣ်ညါဟီန့ၣ် လၢတၢ်တဘျီညါအံၤဟီ ပမ့ၢ်လဲၤန့ၣ် ပကလဲၤထံၣ်လိာ်သးပှၤလၢ White House တဖၣ်န့ၣ်မး. This report is very, very articulate, talking about U.S. interest in the Burma region, telling the United States, if you don't get involved, there's major consequences that will impact the United States. And I think this is going to be powerful for us to get U.S. intervention. ဘျီန့ၣ် လံာ်ခံတဘ့ၣ်အပူၤန့ၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီး အဝဲ ကီၢ်အမဲရကၤအတၢ်ဘျးစဲလၢ ကလဲၤပယီၤပဒိၣ်သ့ၣ်မနုၤ မ့ၢ်လီၤန့ၣ် အမဲရကၤမ့ၢ်တဟူးထီၣ်ဂဲၤဒီး မ့ၢ်တမၤဘၣ်ဘျးလိာ်သးဒီးပယီၤ မ့ၢ်တဝဲကျဲးစၢး မ့ၢ်တမၤနီတမံၤဘၣ်န့ၣ် လၢခံလၢလာ်မး တၢ်ဂ့ၢ်ကီသ့ၣ်မနုၤကကဲထီၣ်သးသ့မး လၢပယီၤလၢ U.S. ဘၢၣ်စၢၤန့ၣ်မး. The other part of it is really putting pressure on the top KNU leaders and General Johnny to stop having cozy relationships with the Burma Army and to stand up and start standing for the Karen people rather than enabling Burma. အရ့ဒိၣ်ကတၢၢ်န့ၣ် ခဲခဲအံၤန့ၣ် လၢပကဘၣ် ပကဘၣ်ထုးဃံးထီၣ်ဝဲဒၣ် ပကဘၣ်ဖီၣ်ဃံးထီၣ်ဝဲဒၣ် ပခိၣ်ပနၢ်လၢအဒိၣ်ကတၢၢ်သၢဂၤန့ၣ်မး, န့ၣ်လၢ ဗိုလ်မှူး ကၠီနံၤသ့ၣ်မတၤမး, ဒ်သိးပကဘၣ်ဟ့ၣ်ကူၣ်ဟ့ၣ်ဖးဝဲသ့ၣ်လၢ ဒ်သိးသုတဘၣ်အိၣ်ဃူပယီၤအါဂ့ၤမး, ဒ်သိးခဲခဲအံၤန့ၣ် ဒ်သိးပသ့ၣ်ညါစ့ၢ်ကီးမး အဝဲသ့ၣ်န့ၣ် အါတက့ၢ်မး မၤတၢ်မၤန့ၣ် အဘၣ်မနုၤခိၣ်အါလၢပယီၤမး, အဃိသတးန့ၣ် ပကဒုးသ့ၣ်ညါနၢ်ပၢၢ်က့ၤအီၤလၢ မၤစၢၤက့ၤလၢထံဖိကီၢ်ဖိတဖၣ်မး. And then part of that is also putting together a strategic plan for the future of Kawthoolei, because we have to have a plan in writing showing each step of the way how we're going to rebuild and make sure that we get Kawthoolei back and even the other ethnic nationalities to have their own states with their own constitution and their own autonomy. ဘျီန့ၣ် တဘျီဃီန့ၣ် ပကြၢးဒုးအိၣ်ထီၣ်ကဒါက့ၤ ကဲသိးတၢ် plan သ့ၣ်မတၤ ကဲသိး တၢ်လဲၤထီၣ်လဲၤထီအပူၤအကျဲသ့ၣ်မတၤလၢကီၢ်သူလ့ၤပူၤမး ကဲသိးလၢ အဝဲတပတီၢ်ဘၣ်တပတီၢ်န့ၣ် ပကဘၣ်ဒုးလဲၤထီၣ်လဲၤထီပသး ပကဘၣ်မၤလိန့ၢ်တၢ်မး မ့ၢ်ဝဲဒၣ်န့ၣ် ပကဘၣ်ကဲလၢ ဒုးသ့ၣ်ညါဝဲဒၣ် အဝဲတဲယံၤသးလၢအဂၤသ့ၣ်မတၤ လၢကမၤသကိးတၢ်န့ၣ် လၢကန့ၢ်ကဒါက့ၤတၢ်ခွဲးတၢ်ယာ် အဝဲသ့ၣ်တၢ်လီၢ်တၢ်ကျဲသ့ၣ်မတၤအဂီၢ်န့ၣ်မး. And the other thing is we take a trip every year to Kawthoolei and we bring Karen people from around the world to return back to Kawthoolei to help their people, so that the Karen people in Kawthoolei realize that they are not forgotten, that we stand with them. ဘျီန့ၣ် တနံၣ်တဘျီန့ၣ် အဝဲသရၣ်ကံဂုာ်ကျဲးစၢးဝဲတဖၣ်အံၤမး လၢအဝဲသ့ၣ်ဟးစံယိၤန့ၢ်ဝဲဒၣ်ပှၤဖိဒံဖိသၣ်သ့ၣ်မတၤ ပှၤသူၣ်ဘီၣ်သးစၢ်လၢသးအိၣ်မး လၢကီၢ်ချၢတဖၣ်အံၤမး အဝဲစံယိၤဝဲဘျီန့ၣ် က့ၤလီၤကိးဝဲဒၣ်လၢကီၢ်ပူၤ ဘျီန့ၣ် က့ၤလီၤမၤစၢၤဝဲဒၣ်ထံဖိကီၢ်ဖိလၢကီၢ်သူလ့ၤမး အဝဲအဲၣ်ဒိးဒုးသ့ၣ်ညါဝဲဒၣ်ပှၤလၢကီၢ်ပူၤတဖၣ်န့ၣ် လၢပှၤကလုာ်ဟဲလၢကီၢ်ချၢတဖၣ်အံၤ သးပ့ၤနီၣ်ဘၣ်နသုလီၤမး. So half our team is from Karen people from around the world. The other half, we go into the refugee camps and we get our guys out of the refugee camp and teach them how do you rebuild communities within the jungle. And that's been very, very powerful, especially considering there's a good chance there's a big push that they want to shut down these camps by 2020. And a lot of the people that were born in there do not have the skills to be able to survive out in the jungle. So we're doing that to teach them, but also it helps them help their Karen people, like in Etuta and 5th Brigade. အဝဲသ့ၣ်က့ၤလီၤကိးဝဲဒၣ်ပှၤကညီလၢတၢ်ကရၢကရိခၢၣ်စးမး တဝၤန့ၣ် ဟဲဝဲဒၣ်လၢကီၢ်ချၢ ဘျီန့ၣ်လၢအဝဲတဝၤန့ၣ် အဝဲသ့ၣ်ဟးလူၤဃုစံယိၤန့ၢ်ဝဲဒၣ် ပှၤဖိဒံဖိသၣ် ပှၤလၢသးစၢ်လၢသးဆူၣ်ဘၣ်န့ၣ်မး လၢဒဲကဝီၤပူၤမး အဝဲသ့ၣ်က့ၤကိးန့ၢ်ဝဲဒၣ်တဂၤတဂၤ ပှၤလၢသးဆူၣ်ဘျီန့ၣ် အဝဲသ့ၣ် ကလဲၤပျးလိဂုာ်အီၤ လဲၤမၤလိဂုာ်အီၤ ကဲသိးဘၣ်ဃးဒီးတၢ် အဒိလီၤပှၤလၢမုၢ်ကိၢ်တနံၤ ဒုက္ခသည်မ့ၢ်ဖံးအိၣ်သ့ၣ်မတၤန့ၣ် အဝဲသ့ၣ်ကဘၣ်မၤအီၣ်မၤအီက့ၤယါလဲၣ် အဝဲသ့ၣ်ကဘၣ်ဆၢထၢၣ်ကဒါက့ၤလၢခီၣ် တၢ်ခီၣ်ယါလဲၣ်မး ခဲကဲန့ၣ် ဝဲမုၢ်ကသ့ၣ် အဝဲသ့ၣ်လဲၤလီၤပျးဝဲဒၣ်တၢ်အိၣ်သးလၢ လၢသုးက့ အဲၣ်တူၢ်ထး အဝဲဒၣ်ဘၣ်ကီဘၣ်ခဲဒဲကဝီၤလၢသုးက့ယဲၢ်သ့ၣ်မတၤ အဝဲသ့ၣ်လဲၤပျးကွၢ်ဝဲတၢ်အိၣ်သးမး. And then probably a big project right now is building a university, a leadership and political science university, to start putting guys through accredited university so they can learn the skills of resisting corruption, because that's Burmese tactics, that they corrupt the leaders so that they can have control. And so we want to do that as soon as possible, having that university to where we can start having training. And General Nerdah wants his soldiers to go through it before they become officers, that they would go through that school. လီၤစဲးခဲအံၤန့ၣ် အဝဲသရၣ်ကံအတၢ်ပညိၣ်မး အဒိၣ်ကတၢၢ်ခဲအံၤတခါန့ၣ် အဝဲကအဲၣ်ဒိးအိးထီၣ်ဝဲဒၣ်ဖၠၣ်စိမိၤမး လၢကီၢ်သူလ့ၤမး အဝဲကဒီးဖၠၣ်စိမိၤ ကဲသိးလၢကအဲၣ်ဒိးသိၣ်လိဝဲဒၣ်ပှၤကၠိဖိလၢ အဝဲကဲသိးတၢ်ကဲထီၣ်ခိၣ်ကဲထီၣ်နၢ်အတၢ်မၤလိမး ခဲကဲလီၤစဲးစဲးန့ၣ် ပယီၤပဒိၣ်အံၤ အဝဲသူဝဲဒၣ် အတၢ်ဒုးတၢ်ယၤအကျဲန့ၣ် အီၣ်ဝဲဒၣ်လၢခိၣ်နူာ်ပၤမး အဝဲသ့ၣ်မၤ အဲၣ်ဒိးတဲခီပညီန့ၣ် အဝဲသ့ၣ်လဲၤန့ၢ်ဝဲဒၣ်အဝဲခိၣ်နၢ်တဖၣ်အံၤလၢကျိၣ်ဖိစ့ဖိသ့ၣ်တဖၣ် မၤဟးဂီၤဝဲဒၣ်လၢတၢ်ကျိၣ်ဖိစ့ဖိဘၣ်မး အဃိသတးန့ၣ် အဝဲခိၣ်နၢ်တဖၣ်အံၤ မၤန့ၢ်တၢ်လၢပယီၤအိၣ်မး ဒ်သိးတၢ်တဖၣ်အံၤန့ၣ် ဆူမဲာ်ညါသ့ၣ်မတၤ သုတကဲထီၣ်တဂ့ၤန့ၣ် အဝဲသရၣ်ဒိၣ်မး ကအဲၣ်ဒိးဒုးအိၣ်ထီၣ်ကၠိဘျီန့ၣ် ပှၤသးစၢ်ဖိလၢသးအိၣ်လၢသူၣ်အိၣ်သးအိၣ်ပှၤကလုာ်တဖၣ်ကတၢၢ်န့ၣ်မး လဲၤထီၣ်ကၠိဘျီန့ၣ် လဲၤမၤလိအါထီၣ်ဘၣ်ဃးတၢ်ကဲခိၣ်ကဲနၢ်အဂ့ၢ် ဘျီန့ၣ် ခဲခဲအံၤ သရၣ်ကံနၢၤဒါ အဝဲလီၤစဲးစဲးမး အဝဲကၠိတဖၣ်အံၤမ့ၢ်ကဲထီၣ်န့ၣ် အဝဲဘၣ်သးဝဲဒၣ်လၢ အဝဲပှၤသုးဖိလၢအနာ်အိၣ်ဝဲတဖၣ်န့ၣ်မး မ့ၢ်လဲၤထီၣ်ကၠိမး ဘျီန့ၣ် အဝဲသ့ၣ်ကအဲၣ်ဒိး အဝဲဟ့ၣ်ဝဲဒၣ်တၢ်သိၣ်လိသီလိ So that's at a very, very high level, just in consideration of time. But you can always message me anytime. I always respond to everybody's message on Facebook. If you have questions in more detail, I'm always happy to provide that. အဝဲတၢ်ဖဲဂၤအံၤန့ၣ် ကဲဝဲဒၣ်တၢ်အရ့ဒိၣ်ဖးဒိၣ်ယဲၢ်ခီမး နသုဘၣ်သး နသုမ့ၢ်အဲၣ်ဒိးသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤသ့ၣ်မနုၤ နသုစံးမုၢ်ဝံၤစါမး နသုမ့ၢ်အဲၣ်ဒိးမၤစၢၤသ့ၣ်မနုၤ မ့ၢ်ကဲမ့ၢ်န့ၣ် အဝဲနစဲးကျိးဝဲသ့ၣ်သ့မးနီၤ အဝဲန့ၣ် တၢ်ကဲလၢထီဘိန့ၣ် အဝဲဟ့ၣ်လီၤသးတဘၣ်ကတၢၢ်လီၤ လၢပှၤကညီဖိကျါ လၢပှၤကညီဖိခွါန့ၣ် My commitment for the cause of what we're doing started in 2011 when young Karen people were being jumped by gang members in the county. My background was in law enforcement, assigned gangs. was asked to provide intervention, and that's how I first came to know the Karen people. And then most recently, 14-year-old Jelly Poe that died of cancer in Smyrna, he asked me to go around, start going around to Karen communities before he died, and I made that commitment to him. I am very optimistic that we can succeed in our efforts and what we're doing. It's just going to be hard work, but a lot of things are being set. Right now, I believe the stage is being set for very powerful things to happen. အဝဲတဲဒၣ် အဝဲအတၢ်သးအိၣ်ဝဲဒၣ်ပှၤကညီဖိတဖၣ်အံၤန့ၣ်မး စးထီၣ်သးဖဲ 2014 မး အဝဲ အဝဲထံၣ်လၢအဝဲအိၣ်တၢ်လီၢ်န့ၣ်မး အဝဲထံၣ်ဝဲဒၣ်ပှၤကညီဖိဟဲတုၤလၢကီၢ်ချၢဘျီ တဲဒၣ်ဘၣ်တၢ်ဆီၣ်တံၢ်မၤနၢၤအီၤလၢကလုာ် တဲဒၣ်ပှၤဖိသၣ်လၢအဂၤသ့ၣ်မး အဝဲဘၣ်ပှၤလူၤထိပှၤလူၤတီၢ်လၢပှၤလါမံၤစူၤလၢ အိၣ်လၢအဂၤဘၣ်န့ၣ်ဒံး အဝဲထံၣ်ဝဲဒၣ် အဝဲကွၢ်ဝဲပှၤကညီဖိ တဲဒၣ်ဘၣ်သူၣ်ဘၣ်တၢ်ကီတၢ်ခဲ အဝဲသးတမုာ်ဘၣ်မး အဃိန့ၣ် အဝဲစးထီၣ် တဲဒၣ်မၤစၢၤပှၤကညီဖိဖဲန့ၣ် ဒီးဖဲတယံာ်တမီၢ်ဘၣ်န့ၣ် အဝဲထံၣ်လိာ်သးလၢ အဝဲဖိသၣ်အိၣ်တဂၤမး လၢ Smyrna Tennessee အဝဲ တဲဒၣ် Jelly Poe မးမံၤ အဝဲလဲၤအိၣ်ဟးအိၣ်သကိးဝဲ Jelly Poe ဘျီ Jelly Poe ဟ့ၣ်ဂံၢ်ဟ့ၣ်ဘါအီၤ ဟ့ၣ်ကစၢ်ထီၣ်လၢဟးအိၣ်သကိးဝဲဒၣ်ပှၤကညီဖိလၢအမဲရကၤဒီတဘ့ၣ်မး တဲဒၣ်လၢဟးလူၤစံယိၤ ထီၣ်က့ၤပှၤသးစၢ်သ့ၣ်မနုၤလၢ ကဒုးလဲၤထီၣ်လဲၤထီက့ၤပှၤကညီ ကမၤစၢၤပှၤကညီသ့ၣ်မနုၤ I don't know how successful we will be with the current top three KNU leaders. I don't have a lot of optimism for them because I think that they're conflicted in their interests. So they either need to make a decision to stop having Burmese interests and have Karen, or they need to step aside and let three leaders get in there that will make the difference. Because that, I think, is contingent on how successful we will be at this. Especially with respect to the NCA, that the NCA is the worst, it's a horrible document because it just ties the hands of the ethnic nationalities and it enables and empowers the Burmese as a tool. အဝဲတၢ်ပညိၣ်တၢ်တူၢ်ဘၣ်အိၣ်လၢပာ်ဝဲတခါအံၤန့ၣ် တဲဒၣ်ကကဲထီၣ်မုၢ်ထီၣ်အဂီၢ်ဒီးတဘ့ၣ်လၢတၢ်ညီညီပူၤမး နာ်က့သ့ၣ်န့ၣ် အဂ့ၤကတၢၢ်န့ၣ်လၢပတဘၣ်ဟ့ၣ်ဃာ်အီၤဘၣ်တဲဝဲဒၣ်. ဘျီန့ၣ်လီၤလီၤဆဲးခဲအံၤန့ၣ် အဝဲအမဲရကၤ ပှၤကညီအခိၣ်အထီကတၢၢ်သၢဂၤန့ၣ်မး ခဲခဲအံၤန့ၣ် အဝဲသ့ၣ်ညါအဂ့ၢ်လၢာ်န့ၣ်မး တဲသရၣ်မၤသကိးတၢ်လၢပယီၤသ့ၣ်မတၤ အဝဲတဲသရၣ်အဲၣ်ဒိးတဲခီပညီန့ၣ် ပယီၤလဲၤန့ၢ်အီၤဒံးဒၣ်ဘျီ အဝဲသ့ၣ်တၢ်ဖံးတၢ်မၤတဖၣ်န့ၣ် အါတက့ၢ်မး ကဲထီၣ်မုၢ်ထီၣ်လၢပယီၤအတၢ်ဘၣ်သးတဖၣ်အဂီၢ်မး အဃိသတးန့ၣ် အဓိကန့ၣ် ပဘၣ်ဖျိးဝဲသ့ၣ်တဂၤဝံၤတဂၤ မ့ၢ်လီၤန့ၣ် တဲသရၣ် ပကဘၣ်ဘှီထီၣ်ကဒါက့ၤ တၢ်ဂ့ၢ်တၢ်ကျိၤလၢ တဲဒၣ်တၢ် ပကဘၣ်ဒုးအိၣ်ထီၣ်တၢ်ဆီတလဲမး မ့ၢ်ဝံၤလီၤန့ၣ် အဝဲခိၣ်နၢ်သၢဂၤအံၤ အတမ့ၢ်တအဲၣ်ဒိးဖျိးလီၤအသးဘၣ်သ့ၣ်မနုၤမး အမ့ၢ်တအဲၣ်ဒိးဖျိးဘၣ်သ့ၣ်မနုၤ အဝဲသ့ၣ်ကြၢးဒုးအိၣ်ထီၣ်တၢ်ဆၢတဲာ်မး တဲသရၣ်လၢ ကအဲၣ်ဒိးမၤတၢ်လၢပှၤအကွၢ်ကလုာ်အဂီၢ်လီၤတံၢ်လီၤဆဲးဧါ မ့ၢ်တဂၤကဲစဲးမၤတၢ်လၢ အဝဲပယီၤသ့ၣ်မနုၤအဂီၢ်မး လီၤလီၤဆဲးခဲခဲအံၤ တၢ်လၢ တၢ်ဂ့ၢ်ကီလၢနီၣ်ဘျးသးရ့ဒိၣ်ကတၢၢ်န့ၣ် ကဲဝဲဒၣ် NCA မး NCA ခဲခဲအံၤန့ၣ် အကဲဝဲဒၣ် အဲၣ်ဒိးတဲခီပညီန့ၣ် ခီဖျိလၢ NCA အဃိန့ၣ် ပှၤကညီဖိတဖၣ်အံၤ အဝဲတၢ်ဖံးတၢ်မၤ အကဲထီၣ်လိၣ်ထီၣ်ဒိၣ်ဒိၣ်မုၢ်အိၣ်တသ့အီၤမး And then lastly, we have a team on the ground there now. We have a Power Mentor office in Mae Sot, and we have a team of four, a fifth guy coming on, that when things happen like Fifth Brigade, we send them in to gather evidence, to get video, photos, so that we can have evidence for the State Department here. And then we send money for them to be able to provide food and medicine. And then they are in direct communication with the most three trusted leaders that I believe in Kawthoolei, which is General Bajahe, General Nerdah, and Zipporah. How do you say it? Deborah. Zipporah. Same. Yeah. အသရၣ်ခဲခဲအံၤန့ၣ် တဲသရၣ်ဖဲတၢ်ဂ့ၢ်ကဲထီၣ်သးဖဲလၢကီၢ်ပူၤမး လၢသုးက့ယဲၢ်သ့ၣ်မနုၤန့ၣ် အဝဲသရၣ်ကၠံပျဲလီၤဝဲဒၣ်အပှၤသ့ၣ်မနုၤမး လၢကလဲၤကွၢ်သမံသမိးတၢ်ဂ့ၢ်တၢ်ကျိၤသ့ၣ်မနုၤ ကလဲၤဟံးန့ၢ်တၢ်ပၢတၢ်ပြးခါ ကလဲၤဒိ video သ့ၣ်မနုၤ ဘျီန့ၣ် ဟဲက့ၤတီၣ်ဖးအီၤန့ၢ်ဝဲ ဘျီန့ၣ် အဝဲဆှၢထီၣ်ကဒါက့ၤလၢ State Department မး လၢအမဲရကၤပဒိၣ်သ့ၣ်မနုၤတတီၤ ဘျီန့ၣ် တဲသရၣ်အဝဲသ့ၣ်ပှၤတချုးန့ၣ် ကွၢ်သမံသမိးဝဲဒၣ်ဘျီန့ၣ် အဝဲသ့ၣ်ကဘၣ်ကျဲၤဝဲဒ်လဲၣ်ဘၣ် အဝဲသ့ၣ်ကကနၣ်က့ၤဝဲလၢခံမးနီၤ ဘျီန့ၣ်ခဲအံၤန့ၣ် အဝဲသ့ၣ် အပှၤသ့ၣ်မနုၤအိၣ်ဒီးလွံၢ်ဂၤမး လၢတၢ်ဖဲတၢ်တလိၣ်မး လၢမဲဆီးသ့ၣ်မနုၤ ဘျီန့ၣ်လၢသုးက့ယဲၢ်သ့ၣ်မနုၤ အဝဲပျဲလီၤဝဲဒၣ်မး ဘျီန့ၣ်ပှၤတဖၣ်န့ၣ် ဆဲးကျိးသးလၢအဝဲမးလီၤ ဘျီန့ၣ် အဝဲသ့ၣ်မၢလဲၤဆဲးကျိးသးလၢ ကလဲၤဒၢးနၢၤဒါသ့ၣ်မနုၤ ဘီကၠီၣ်ထဲသ့ၣ်မနုၤ လၢစံးဘိဒၣ်သ့ၣ်မနုၤ အဝဲသ့ၣ်မၤသကိးဝဲဒၣ်တၢ်ကိးလီၤ So thank you again. I'm glad that I met this guy in Kawthoolei 2 years ago so that we could stay connected, and တၢ်ဘျုးဖးဒိၣ် for everything. Thank you.